โอโซลาไซ โอโซลาไซ ဖုံဖု စီၤဖု สวัสดีค่ะ စးမၤမၤလံကီ ဒီးတဂီၤညါအံၤန့ၣ်နီၤ ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးသ့ၣ်ညါလီၤဝဲဒၣ် ယပှၤကလုာ်လၢကီၢ်ချၢကီၢ်ပူၤ ဒ်သိးဒီးသုးခိၣ်သးကညီဖိဒိးန့ၢ်ဘၣ်တၢ်ကစီၣ်အသိးလီၤ. ဒီးဟ့ၣ်ပလီၢ်ဘၣ်စ့ၢ်ကီးမ့ၢ် ပကညီဖိလၢကီၢ်ကၠီၣ်တဲၣ် ဒီးလၢပကတဲလၢပထံလီၢ်ကီၢ်ပူၤနီၤ ဘၣ်ထွဲလၢပကတဲဒီး မျိၤမျိၤ တဲဝဲဒၣ် မျိၤမျိၤ ပကတဲလၢထံမူနီၤ လၢပှၤကိးဝဲဒၣ်သုးခိၣ်ထံမူ အဃိန့ၣ် မ့ၢ်အဝဲလဲၤဒိးလီၤဝဲဒၣ်မံၤပိၢ်န့ၣ်လီၤ. အဃိန့ၣ် ပှၤမ့ၢ်ယဒုးသ့ၣ်ညါဘၣ် မ့ၢ် သုတဘၣ်လဲၤဃုအီၣ်ခးအီၤတဂ့ၤနီၤ. ကညီဖိလၢကီၢ်ကၠီၣ်တဲၣ်မ့ၢ်ဂ့ၤ ကညီဖိလၢပထံလီၢ်ကီၢ်ပူၤမ့ၢ်ဂ့ၤနီၤ ဖဲမျိၤမျိၤန့ၣ် မ့ၢ်သုတဘၣ်လဲၤဃုဆဲးအီၣ်ခးအီၤဒၣ်တဂ့ၤ သုတဘၣ်လဲၤဃုအီၣ်သ့ၣ်ဒီဝါလၢ်တဂ့ၤ တဲဝဲဒၣ် မ့ၢ်ပှၤမ့ၢ်ယဒုးသ့ၣ်ညါလီၤ ဒီး ဟ့ၣ်ပလီၢ်ဘၣ် ဟ့ၣ်ပလီၢ်ဘၣ်ကညီဖိန့ၣ်လီၤ. အဃိန့ၣ် ပဝဲဒၣ်ပကညီဖိအါတက့ၢ်လၢဃုဆဲးအီၣ်ခးအီၤဒၣ်နီၤ ဖဲမျိၤမျိၤဟီၣ်ကဝီၤန့ၣ်နီၤ ပတဲထံမူ အဝဲလဲၤပာ်လီၤဝဲဒၣ်မံၤပိၢ် လဲၤဒိးလီၤဝဲဒၣ်မံၤပိၢ်န့ၣ်လီၤ. ဒီးခံခါတခါဃီန့ၣ်နီၤ ဖိလ့နီၤ ဖိလ့န့ၣ် သုကသ့ၣ်ညါလီၤ သုးက့လွံၢ်အသုးက့ဃိး သုးခိၣ်ဖိလ့ ပကတဲလၢပျဲလီၤဝဲဒၣ်ယိၤလၢဒၣ် ကလူၤဖီၣ်ဝဲဒၣ် KTLA လၢကီၢ်ကၠီၣ်တဲၣ်ဃီတကပၤ အခဲအံၤန့ၣ် တမၢလီၤဝဲဒၣ်လၢကညီဖိလၢၤဘၣ်နီၤ မၢလီၤဝဲဒၣ်လၢယိၤလီၤနီၤ. ဒီးအဝဲဒၣ်ဒ်တၢ်ပှၤယိၤဖိ မ်ပကတဲလဲၣ် မ့ၢ်စ့ၢ်ကီးယိၤတဂၤစ့ၢ်ကီးဒီး အမူအဒါအိၣ်စ့ၢ်ကီးလၢယိၤ ဒီးအကျါစ့ၢ်ကီးလီၤဒီး အဝဲဒၣ်ကပျဲလီၤဝဲတဲဒီး အဃိန့ၣ်ဒီးအဝဲဒၣ် မ်ဃုထၢထီၣ်ဝဲဒၣ်လၢဒၣ် လၢယိၤအပှၤမူဘၣ်ဒါအကျါ လၢကလူၤဃုဖီၣ်ဝဲဒၣ် KTLA လၢကီၢ်ကၠီၣ်တဲၣ်ဃီတကပၤန့ၣ်လီၤ. အန့ၣ်မ့ၢ်တၢ်ဒုးသ့ၣ်ညါဝဲယပှၤကလုာ်ကညီဖိလၢကီၢ်ချၢကီၢ်ပူၤဒ်န့ၣ်လီၤ. ဒ်န့ၣ်လီၤ. သၢခါတခါဃီန့ၣ်နီၤ ဘၣ်ထွဲလၢကနဲဃီဖါတံၢ်ကဲမ့ၣ် ဖီၣ်ဝဲတဘျီလံဒီးပျဲက့ၤဝဲဒၣ်ခဲအံၤန့ၣ် ဖီၣ်ကဒါက့ၤဝဲဒၣ်အသီတဘျီကဒီး ပကတဲဒ်လဲၣ်န့ၣ် ဖီၣ်ဝဲအသီတဘျီဝဲအံၤန့ၣ်နီၤ လၢအပူၤကွံာ်န့ၣ် ကဲမၤဆူၣ်မၤဆါဝဲကလီၤ. အခဲအံၤန့ၣ်ကဲမၤဆူၣ်မၤဆါဝဲဒၣ် နီၣ်ထိဝဲတီၢ်ဝဲစ့ၢ်ကီးလီၤ. ဒီးဃုဝဲအတၢ်သရိာ်တၢ်ကမၣ်တဘၣ်ဘၣ် ဃုဝဲဘၣ်လၢအပူၤကွံာ်မၤဝဲ KTLA နီၤ ဒီးပှၤကဲဒီး KTLA ဝံၤအလီၢ်ခံဒီး ပှၤဟဲက့ၤအိၣ်ဒ်ဒီး သဝီဖိတဂၤအသိးလီၤ. ဟဲဖီၣ်ကဒါဝဲန့ၣ် မ်တဲဝဲဒၣ်ဒ်လဲၣ်န့ၣ် တဲဝဲလၢဖဲလဲၤဖီၣ်ဝဲအခါန့ၣ် မ်ပာ်ဃုာ်ဒီးစဲး နလဲၤဖီၣ်လၢပှၤဟံၣ်ပူၤပှၤဖိပှၤမါထံၣ်ခဲလၢာ် စဲးတပာ်နီတဖျၢၣ် သဝီဖိသ့ၣ်ကလဲၤသိနၤစဲးဒ်လဲၣ်. အဖိအမါဒ်ပကတဲယလဲၣ်န့ၣ် အိၣ်ဖီၣ်အိၣ်ယာ်ဒီး အဝဲတမၤဝဲဒၣ်လၢၤဘၣ်ဒီး အဝဲက့ၤအံးထွဲကွၢ်ထွဲက့ၤဖိမါန့ၣ် လၢအပူၤကွံာ်ပှၤဖီၣ်တဘျီဒီး လၢခံန့ၣ်ပှၤဖီၣ်တဘျီန့ၣ် ပှၤပာ်လၢတမူလၢၤဘၣ်. ဘၣ်ဆၣ်န့ၣ်ကဲန့ၣ် ပကတဲလဲၣ် ဒူဖိထၢဖိ ဒီပုၢ်ဒီဝဲၢ်ဒ် ဒီဖိဒီလံၤဒ်တဲဝဲဒၣ်ဝံသးစူၤပျၢ်က့ၤ ဒီးပှၤလၢဒၣ် အတိတဲာ်ထီၣ်ဝဲအခံဒီးပှၤလၢနဲၣ်ထီၣ်ဝဲဒၣ် အစုမုၢ်ကျၢၢ်န့ၣ် မ့ၢ်ဒၣ်သဝီဖိလီၤ. ဘၣ်ဆၣ်န့ၣ် ပှၤသ့ၣ်ညါအီၤလီၤနီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ဝံသးစူၤ ပကတဲလဲၣ် ဒူဖိထၢဖိဒီးဝံသးစူၤဒီး ပျဲဘၣ်က့ၤ ဖါတံၢ်ကဲမ့ၣ်တက့ၢ်နီၤ. တဲယၤဒ်န့ၣ် လွံၢ်ခါတခါဃီန့ၣ်နီၤ ဘၣ်ထွဲလၢဖါတံၢ်တဲခွံအတၢ်သံ ပကတဲဒ်လဲၣ်န့ၣ်နီၤ လၢအပူၤကွံာ်ဒီး အဝဲမၤစ့ၢ်ကီး KTLA ခီဖျိလၢဖိအါအဖီခိၣ်ဒီး ပတဲလၢအဖိန့ၣ် အိၣ် 700 800 လၢဖံးတၢ်မၤတသ့ဘၣ်ဒီး အကစၢ်ကမၤတၢ်အဂီၢ်ဒီး ကမၤတၢ်လၢအပှၤကလုာ်အဂီၢ်ဒီး မၤဝဲတၢ် မ်ဟံၣ်ဖိဃီဖိအိၣ်ဒီးတၢ်လီၤတူာ်လီၤကာ်အဖီခိၣ်ဒီး အဝဲ အဖီခိၣ်ဒီး အဝဲဒၣ်ဟဲအံးထွဲကွၢ်ထွဲကမါလီၤ. ဘၣ်ဆၣ်န့ၣ်ကဲန့ၣ် ထိၣ်ကံၣ်နီၤ လဲၤကိးဝဲဒၣ် တဘျုးဘျီညါ ဘၣ်ဆၣ်ကိးဝဲတန့ၢ်ဘၣ်. ပကတဲလၢပှၤကိးဝဲဒၣ်သုးခိၣ်ထိၣ်ကံၣ်န့ၣ်မး ဒီးသုးခိၣ်ထိၣ်ကံၣ်န့ၣ် ယတနၢ်ဟူမၤသုးမၤသံးနီတဘျီဒီး ဘီခီလၢနၢ်ဟူဝဲထီၣ်လၢသုးဒ့ခိၣ်ဧါ, သုးဒ့ခိၣ်တၢအခံဧါ, ပကတဲယဲလဲၣ်န့ၣ် လၢတဲခွံအတၢ်သံန့ၣ်နီၤ, မ့ၢ်ဒၣ်ထိၣ်ကံၣ်အတၢ်ဖံးတၢ်မၤ ထိၣ်ကံၣ်အတၢ်ရဲၣ်တၢ်ကျဲၤလီၤ. ဒီးဖါတံၢ်တဲခွံန့ၣ် မ့ၢ်စ့ၢ်ကီးပှၤဆၣ်မုၢ်ထီၣ်ဖိ, ဒီးလၢခံဒီးက့ၤဖီၣ်က့ၤဝဲဒၣ်ဒီး ပကတဲလၢအဲၣ်ဖုဒိၣ်ဒီးအယီၤဖး အဝဲန့ၣ်မ့ၢ်ဒၣ်ထိၣ်ကံၣ်အတၢ်ဖံးတၢ်မၤ ထိၣ်ကံၣ်အတၢ်ရဲၣ်တၢ်ကျဲၤလီၤနီၤ. ပကတဲဒ်လဲၣ်န့ၣ် KTLA ကဒဲကဒဲမးန့ၣ် ပကတဲဒ်လဲၣ်တဘၣ်ဂီၢ်လၢၤသးဘၣ်အံၤ တဘျီနီၤ ဖုအါခါဆူၣ် အဝဲဒၣ်ဟဲအိၣ်သကိးဝဲဒၣ် ပကတဲလဲၣ်ဒီပုၢ်ဒီဝဲၢ်လၢကီၢ်ကၠီၣ်တဲၣ်ဃီတကပၤ လၢယိၤကီၢ်တကပၤ မ့ၢ်အမံၤဒ်လဲၣ်သ့ၣ်ညါဘၣ်ယဲ ကိးဘၣ်လၢဖုအါခါဆူၣ်လီၤ. ဒီးဖဲအက့ၤဒီးအဆၢကတီၢ်ဟီန့ၣ်နီၤ ပကတဲလၢသုးခိၣ်အဲၣ်ကွံဒီးအပှၤဒီးက့ၤပိာ်ဝဲဒၣ်အခံ ဒီးအဝဲဒၣ်သုးခိၣ်အဲၣ်ကွံအပှၤက့ၤတုၤဖဲကမူၤသုအဂီၢ် လဲၤဖဲလဲၣ်က့ၤဖဲလဲၣ် အဝဲတသ့ၣ်ညါထွဲလၢ အဝဲကီဒီးတမ့ၢ်သုးတမ့ၢ်သံၣ်ဒီး အဝဲဟဲက့ၤအိၣ်ဒၣ်လၢအဟံၣ်အဃီန့ၣ် ပကတဲလၢထိၣ်ကံၣ်နၢ်ဟူဝဲကဒဲကဒီးလဲၤဆူဒၣ် ဖုအါခါဆူၣ်န့ၣ် အဖိသ့ၣ်အလံၤဒၣ်ကျါန့ၣ် လဲၤဒိလၢပှၤဖိအဂီၢ်မး တဲဝဲဒၣ်လၢဒၣ် သုပာ်ခူသူၣ်ဘၣ်ကီၤလၤဖိ တဲဝဲဒၣ် ကီၤလၤဖိဟဲက့ၤသုတတဲပှၤဘၣ် တဲဝဲဒၣ်. အဃိန့ၣ် အဝဲကလဲၤဒိလၢပှၤဖိ ပှၤဖိသ့ၣ်ညါမလဲၣ် တသ့ၣ်ညါနီတမံၤ. လၢအပူၤကွံာ်န့ၣ် ပၢ်န့ၣ်ဘၣ်ဒူလၢဖိအဃိခဲနံၤန့ၣ် ဖိဘၣ်ဒူလၢပၢ်အဃိဒီး အဝဲန့ၣ်ဒုး လဲၤကလါဘျီဘျီလံနၤ. အဃိန့ၣ်ဒီးပကတဲဒ်လဲၣ်န့ၣ်နီၤ KTLA ဒ်ကသိးမးတဘၣ်ဂီၢ်လိာ်သးဘၣ်မး, ကွၢ်လိာ်သးတလိၣ်ဘၣ်တဘၣ်ဂီၢ်လိာ်သးဘၣ်ဒီး အဝဲန့ၣ်ဒုးန့ၣ် အဘၣ်ဖီၣ်ဒံးဝဲ နမ့မ့ၢ်ပှၤလၢအတီခိၣ်ရိၣ်မဲတၢ်လၢအဂ့ၤကတၢၢ်ဒ်န့ၣ် နကဘၣ်လဲၤအုၣ်ကီၤနသးမး. ပှၤတဂၤဝံၤတမၤလၢၤဘၣ် KTLA ဘၣ်, လၢအပူၤကွံာ်န့ၣ်မၤတ့ၢ်ဝဲလံ, အခဲနံၤတမၤဘၣ်ဃးအသးဒီး KTLA ဘၣ် က့ၤအိၣ်ဒ်သိးသဝီဖိတဂၤအသိးလီၤ. အဃိန့ၣ် ယသ့ၣ်နီၣ်တဘျီကိးဝဲဒၣ် ဖးရၤဘိၣ်ဧါ, 30 ဖီၣ်ဒီးတၢ်နဲၣ်လီၤဟဲလၢကဘၣ်မၤသံဝဲလီၤ. ဘၣ်ဆၣ်ဒီးထိၣ်ကံၢ်လဲၤအုၣ်ကီၤတၢ်ဒီး ကဘၣ်မၤက့ၤဝဲဒၣ် ထိၣ်ကံၢ်အ KTLA န့ၣ် ယဲၢ်လါတဲဝဲဒၣ်. အဃိန့ၣ် တုၤလၢနမၤဒုးနဟးတညီလၢၤဘၣ်, KTLA ကတုၤလၢနမၤဒုး နဟးတညီဘၣ်, နမ့ၢ်ဟး နက့ၤအိၣ်လၢသဝီဖိတဂၤအဖီခိၣ်ဒီး တၢ်ကမၤသံနၤလီၤ. တၢ်ကမၤသံကွံာ်နၤလီၤအဃိန့ၣ်မး နမၤတၢ်တညီနီတတီၤဘၣ်. ပကတဲလၢတၢ်မၤသံလၢတၢ်ဘၣ်ဘျိးဘၣ်ဒါန့ၣ် KIC တပာ်ဖျါဘၣ်လဲၣ်, ဖးဒံၣ်တဲခွံအဂီၢ်န့ၣ် မ့ၢ်ဘၣ်သးထံၣ်န့ၣ် ယဆၢန့ၣ် KIC သ့. အဃိန့ၣ် ပကတဲလၢအဝဲန့ၣ် KIC တအီၣ်ဒၣ်ကိာ်ပူၤလဲၣ်, ဘျီၣ်ဂၤကိာ်ပူၤ ဆါတံၢ်ဂၤကိာ်ပူၤ. ပကတဲဒ်လဲၣ်န့ၣ် မ့မ့ၢ် KTLA မ့ၢ်မၤကမၣ်ဒီးထံန့ၣ် ရၤလီၤဝဲဒၣ်ဟီၣ်ခိၣ်ဒီဘ့ၣ်ညါကတၢၢ်တသ့နီတဘျီဘၣ်, ဆှၢထီၣ်ဝဲတၢ်ကစီၣ်လၢဒၣ် အိၣ်လၢဟီၣ်ခိၣ်န့ၣ် ကိးဂၤဒဲးလီၤ. အဃိန့ၣ် ဘၣ်ဃးလၢဖးဒံၣ်တဲခွံအတၢ်သံမ့ၢ်ဂ့ၤ, ပှၤဂၤအတၢ်သံမ့ၢ်ဂ့ၤန့ၣ်မး ယ record ဂၤအဂီၢ်ခဲလၢာ်လီၤ. အဝဲန့ၣ်ပကတဲယဲလဲၣ်န့ၣ် KIC တပာ်ဖျါထီၣ်ဝဲဘၣ်နီၤ, အဃိန့ၣ် အိၣ်ဒၣ်တကပၤတခီတၢၤတကပၤလီၤနီၤ. အဃိန့ၣ် နဘၣ်သ့ၣ်ညါလၢဒၣ် မ့ၢ်ဒၣ် ပှၤလၢအမၤတံၤမၤသကိးဒီးဒုၣ်ဒါလီၤ. ဖဲမနၤဂ့ၤန့ၣ် သုကနၢ်ဟူဘၣ်လီၤ ထွံၣ်ဘှဲမဲာ်တဒုန့ၣ်မး လၢကျိာ်ဒီး မဲာ်ကလၤလၢဒၣ် မနၤခးသူတဂၤန့ၣ်မး ယကွၢ်လီၤဝဲတၢ်ဝံတၢ်နါတၢ်ယိာ်တၢ်ပျဲၤ ချၢၣ်ကစၢ်တ့ၢ်ကစၢ် ဝးကစၢ် ထံကျိထံကွၢ်ကစၢ် ယကွၢ်ဝဲပူယသ့ၣ်ညါလၢတၢ်ခဲတၢ်နါကျါန့ၣ် တဲလၢဖးဒံၣ်ကဲမ့ၢ်န့ၣ် KTLA လဲၤဖီၣ်အီၤ တဲဝဲဒၣ် ဖးဒံၣ်ကဲမ့ၢ်လၢကနဲဃီန့ၣ်နီၤ ဘၣ်ဆၣ်ပှၤလဲၤဖီၣ်လၢအံၤပူၤန့ၣ် ပှၤကွၢ်တမ့ၢ် KTLA ဘၣ် မ့ၢ်ဒၣ် ပကတဲလၢ သုးက့လွံၢ်အပှၤလီၤနီၤ. အဃိန့ၣ် ပကတဲဒ်လဲၣ်န့ၣ် အဝဲတဲပလဲၣ်ပလဲၣ်အသးသ့ကနီၤ ထွံၣ်ဘှဲမဲာ်တဒုဝဲန့ၣ် တဲဝဲလၢယစုတိၢ်ယခီၣ်တိၢ် ယခီၣ်တိၢ်မး နကဲန့ၣ် ဂ့ၤလီၤ ယခီၣ်တိၢ်န့ၣ်မ့ၢ်လီၤ နဲဒ်လံတတိၢ်ဘၣ် ကတိၢ်လၢနကိာ်ဘိဃီ ပလီၢ်နသးနီၤ ပလီၢ်နသး တတိၢ်လၢနခီၣ်ဘၣ် ကတိၢ်လၢနကိာ်ဘိအီၤ တဂီၤဝဲဃီန့ၣ် တၢ်ကစီၣ်လၢယဒိးန့ၢ်ဘၣ်လၢ ပထံလီၢ်ကီၢ်ပူၤဃီန့ၣ်အိၣ်ဒၣ်ထဲန့ၣ်လီၤနီၤ. ကဲတၢ်ဘျုးဒိၣ်မးလီၤ ဆၢဆိဝဲပှၤဒိကနၣ်တၢ်ဖိ မ်သုကဘၣ်မုာ်ထီဘိတက့ၢ်.